ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တဂီၤညါအံၤန့ၣ်နီၤ အနီၢ်ကီၢ်န့ၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးလၢမဟါလံ, မ့ၢ်ဝဲဒၣ်တၢ်ကစီၣ်မုာ်ကဒီးတဘျီနီၤ လၢပ သိၣ်ဒူသ့ၣ်တဖၣ်အတၢ်ဟူးတၢ်ဂဲၤန့ၣ်လီၤ. အဃိသတးဒီးန့ၣ်နီၤ တၢ်ကစီၣ်တခါအံၤန့ၣ်ဒီး ယသ့ၣ်ညါလံ ယသ့ၣ်ညါလံနီၤ လၢတၢ်မၤသးသ့ၣ်တဖၣ်န့ၣ် ကဲထီၣ်အသးဝံၤလံနီၤ ပထီၣ်န့ၢ်လံ ပမၤန့ၢ်လံ ဘၣ်ဆၣ်နာ်က့ဒီးန့ၣ်ဒီး လၢတၢ်ကစီၣ်ခီန့ၣ် ပတထံၣ်လၢဟးထီၣ်ဒံးဘၣ်နီၤ. ယတကိးလၢအဲၣ်ဘၣ်ယၤတဂၤနီၤ တဂၤဃီလၢကွဲးန့ၢ်ယၤတၢ်ကစီၣ် ဒီးကဲထီၣ်န့ၢ်က့ၤယၤလၢပှၤကညီကျိာ်တဂၤန့ၣ်လီၤ. အဝဲဒၣ်ကွဲးန့ၢ်ယၤကစုဒုကလးတတဲကျၢဆိယၤဘၣ်နီၤ အဝဲလၢအကျိၤကျဲတၢ်ဝဲန့ၣ် ဘၣ်ဒီး surprise ဝဲဒၣ်က့ၤ တၢ်တဖၣ်ညါအံၤ အဝဲကွဲးဆှၢန့ၢ်ဝဲဒၣ်ယၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢယဘၣ်သးသ့ၣ်ညါတခါအံၤမ့ၢ်ကလးနီၤ. အဃိသတးဒီးန့ၣ်ဒီး စံးဘျုးစံးဖှိၣ်ဘၣ်အီၤဒိၣ်မးန့ၣ်လီၤ. တၢ်ကစီၣ်န့ၣ်နီၤ ကွဲးဝဲဒၣ်အခိၣ်တီတဲဝဲဒၣ်လၢ ဖလူသုးကလၢၤ KNLA ဒီး PDF သုးပာ်ဖှိၣ်ထီၣ်မၤန့ၢ်ဝဲ တဲဝဲဒၣ်ဒ်န့ၣ်နီၤ. တၢ်ကစီၣ်ဃီအခီၣ်ထံးခီၣ်ဘိန့ၣ်ဒီး အံၤယၤဝတံၤ လါမးရှး 11 သီ 2024 အဝဲန့ၣ်မ့ၢ်ဝဲဒၣ် တၢ်ကစီၣ်အခိၣ်တီ ဒီးတၢ်ကစီၣ်မုၢ်နံၤမုၢ်သီန့ၣ်လီၤ. ဖဲမဟါတနံၤ 11 သီ တံၤသကိးလၢ ပလဲၤသကိးမၤသကိးနီၤ တဂၤန့ၣ်ဒီး အဝဲတဲဘၣ်ယၤ တဲဝဲဒၣ်လၢပှၤဖလူနီၤ အသုးကလၢၤန့ၣ်နီၤ ပပှၤလဲၤထီၣ်ခးမၤန့ၢ်ကွံာ်ဝဲဒၣ်လံ လၢအမနံၤတီၢ်ပူၤလီၤ တဲဝဲဒၣ်. မ့ၢ်တၢ်ကစီၣ်လၢအမုာ်လီၤ တၢ်တခါအံၤ တုၤမ့ၢ်လၢတဲပၠးယၤဝံၤဘျီန့ၣ်ဒီး ယဟးဃုတၢ်ကစီၣ်နီၤ လၢပှၤကညီကျိာ်လၢယိၤကျိာ်တကွဲးဃာ်ဝဲဒၣ်နီတခါဘၣ်နီၤ. ဒ်သိးဒီးယတဲမုၢ်ကီၢ်န့ၣ်လီၤ. ယတံၤသကိးတဂၤနီၤ လၢတၢ်တတီၤသူၣ်ပာ်သးဘၣ် ယတလဲၤခွဲးတရူးဘၣ်အီၤဘၣ် ယတတဲပၠးဘၣ်အီၤဘၣ် အဝဲကွဲးဆှၢန့ၢ်ယၤဃဲကလး အဃိသတးဒီးန့ၣ် တဂီၤညါအံၤဒီး ယဟံးန့ၢ်ဝဲဒၣ်တၢ်ကစီၣ်တခါအံၤ ယဟဲဒုးသ့ၣ်ညါက့ၤ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ ကညီဒီကလုာ်စၢဖှိၣ်ကရၢ KNU သုးက့ဃုဟီၣ်ကဝီၤ မၠၣ်ဝတံၤကီၢ်ဆၣ်ပူၤ သုးကီၣ်ကးသုးကလၢၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ကမျၢၢ်တၢ်ဒီသဒၢသုး PDF တနံၤအံၤ ဂီၤခီတကပၤ ထီၣ်မၤန့ၢ်ဝဲလံအဂ့ၢ်န့ၣ် သ့ၣ်ညါဘၣ်လၢအ့ၣ်ယၣ်ဝတံၤ ဂံၢ်ခီၣ်ထံးတၢ်ကစီၣ်အအိၣ်န့ၣ်လီၤ. ဖဲမဟါမုၢ်ဂီၤခီ တၢ်ထီၣ်မၤန့ၢ်ကွံာ်ဝဲဒၣ်လံနီၤ. မ့ၢ်တဲလိၤလိၤဖလူဒီးတၢ်အိၣ်ဝဲဒၣ်လၢကီၢ်သူလ့ၤကဆူးသွါကလဲာ် တအိၣ်လၢတၢ်နၢၣ် တအိၣ်လၢတၢ်စံးဘၣ် အိၣ်ဝဲဒၣ်လၢကီၢ်သူလ့ၤ အတၢ်ပၢဟီၣ်ကဝီၤပူၤတလဲၤလဲၤကလးလီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ စံးဝဲဒၣ် သုးကလၢၤအံၤန့ၣ် တၢ်ပၢဆှၢသုးကရူၢ်ဂံၢ်ဘါပာ်ဖှိၣ်ထီၣ်သး ထီၣ်မၤန့ၢ်ဝဲဒၣ်လၢစှၤမနံးအတီၢ်ပူၤ အဂ့ၢ်န့ၣ် အ့ၣ်ယၣ်ဝတံၤ ဂံၢ်ခီၣ်ထံးတၢ်ကစီၣ်တဂၤစံးဝဲဒၣ်န့ၣ်လီၤ. လိၤလိာ်သးဒီးယတကိးလၢတဲပၠးတဂၤ တဲပၠးယၤတဂၤတမျိုးဃီ တဲဝဲဒၣ်လၢသုးကလၢၤတဖျၢၣ်အံၤ ဘၣ်တၢ်လဲၤထီၣ်ခးန့ၢ်အီၤညီကးကံာ်လီၤလၢစှၤမနံးအတီၢ်ပူၤလီၤ. ယဆိကမိၣ်သးမ့မ့ၢ်ကကါအံၤန့ၣ်ဒုး ဘၣ်ဒီးကအိၣ်လၢအသုးကလၢၤပူၤန့ၣ် ကကွၢ်ကၠိလီၤဝဲဒၣ်တၢ် နီၤဒီးမၤမလူန့ၣ် ဟ့ၣ် ပှၤဟဲလံ ပှၤဟဲလံ ပှၤဟဲလံကနၣ် တဲဝဲဒၣ်ယဆိကမိၣ်သးလၢအိၣ်ဝဲတသ့ဆိးဝဲတသ့လၢၤဘၣ်နီၤ အခီၣ်ဒီးကကနိး အသးဒီးကကနိး န့ၣ်ဘျီန့ၣ်ဒုး ကခးဘၣ်ဒီပိၢ်ထံပိၢ်ထီ ယတၢ်ထံၣ်ကထံၣ်ပှၤလဲၤမၤဘူးထီၣ်ဒီး ပစံးဖးထီလီၤသုဘၣ်နီၤ တၢ်တခါအံၤန့ၣ်ဒီး ဒီးမၤလိာ်ကွၢ်နၢ်ကကါအံၤသုးကလၢၤကိးဖျၢၣ်ဒ့ၣ်နီၤ တၢ်ခိၣ်တခါန့ၣ်ဒုး ယဆိကမိၣ်သး အတၢ်တြီဆၢဒူဒူမ့ၢ်တအိၣ်ဘၣ်န့ၣ်ဒီး တၢ်ခိၣ်တခါန့ၣ်ဒုး တဘၣ်သဂၢၢ်ဒီးတၢ်သံတၢ်ပှၢ်ဘၣ်နီၤ ဆူမဲာ်ညါန့ၣ်ဒီး ပကတဲတ့ၢ်မးလၢအသးသမူနာ်က့ တဘၣ်တအိၣ်လၢတၢ်လီၤဘၣ်ယိၣ်အပူၤစ့ၢ်ကီးဘၣ်. အဃိသတးဒီးအဝဲန့ၣ်ဒီး နမ့ၢ်လိၤကကါအံၤ ကိးတီၤဒဲးန့ၣ်ဒီး မ့ၢ်တၢ်လၢအဂ့ၤလီၤ. တၢ်ပၢဆှၢပာ်ဖှိၣ် လဲၤခးအီၤလၢစှၤမနံးအတီၢ်ပူၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ, တၢ်ထီၣ်မၤန့ၢ်သုးကလၢၤအပူၤ သ့ၣ်ညါဘၣ်လၢ တၢ်မၤန့ၢ်ဝဲတၢ်စုကဝဲၤကျိချံ ဘျါအ့ၣ်ပှၤသၣ်အါအါဂီၢ်ဂီၢ်န့ၣ်လီၤ. နာ်သက့ သုးကျိၤလၢအပၣ်ဃုာ်လၢတၢ်ဒုးအပူၤတဖၣ် ထုးထီၣ်ပာ်ဖျါဝဲလၢအဖိးသဲစးတယါဝဲတအိၣ်ဒံးဘၣ်. အခီပညီန့ၣ်ဒ်တၢ်တခါဒ်ပနၢ်ပၢၢ်သ့လီၤ. ယဆိကမိၣ်သးလၢအသုဝဲသ့ၣ်တဖၣ်န့ၣ်ဒီး ကဘၣ်အိၣ်ခိးဝဲဒၣ်တၢ်လီၤတံၢ်လီၤဆဲး တၢ်မၤနီၣ်မၤဃါသ့ၣ်တဖၣ်မ့ၢ်ဝံၤမး အနီၢ်ကီၢ်န့ၣ် ဒ်သိးဒီးပသ့ၣ်ညါအသိးန့ၣ် တချုးလၢအဝဲဒၣ်ကပာ်ဖျါထီၣ်ဝဲဒၣ်ဘၣ်ဒ်န့ၣ် တချုးပာ်ဖျါထီၣ်ဝဲဒၣ်အဆၢကတီၢ်ခါန့ၣ် အသုဝဲသ့ၣ်တဖၣ် သုးလၢအထီၣ်မၤန့ၢ်တၢ် ပှၤဘၣ်မူဘၣ်ဒါဖဲန့ၣ်န့ၣ် ကဘၣ်မၤနီၣ်မၤဃါဝဲဒၣ်န့ၢ်ကျိဆံးအါ န့ၢ်ဘျါအ့ၣ်ဆံးအါ ကျိတမျိုးန့ၣ် အချံပှဲၤဖျၢၣ်လဲၣ်, ကျိချံအတလၢအမျိုး အဝဲတခါန့ၣ် ပှဲၤဖျၢၣ်လဲၣ်, ကဘၣ်မၤနီၣ်မၤဃါဝဲဒၣ်ကန့ၣ်ဝံၤမး အဝဲကဘၣ်ပတံထီၣ်ဝဲဒုးသ့ၣ်ညါဆိဝဲဒၣ်လၢတၢ်ဖီခိၣ် လၢလီၢ်ခၢၣ်သးဝံၤမးန့ၣ်ဒီး လၢလီၢ်ခၢၣ်သးကဘၣ်ပာ်ဂၢၢ်ပာ်ကျၢၤကဒီးဝဲဒၣ်တဘျီ, အဃိသတးဒီး မ့မ့ၢ်ခဲခါအံၤန့ၣ် ဒ်ယဆိကမိၣ်လၢပနၢ်ပၢၢ်သ့လီၤ. တၢ်စုကဝဲၤဒုးန့ၢ်ဘၣ်လံဒုးအိၣ်, အဃိသတးဒီးန့ၣ်ဒီး တဘၣ်တၢ်နီတမံၤဘၣ်, ဘၣ်ဃးဒီးတၢ်တခါန့ၣ် ယဆိကမိၣ်ပမ့ၢ်နၢ်ဟူလၢ ပမၤန့ၢ်ပယီၤသုးကလၢၤတဖျၢၣ်အံၤဘျီန့ၣ်ဒီး ပသးမုာ်လီၤ, ပသးမုာ်လီၤ. မ့မ့ၢ်လၢကျိ မ့မ့ၢ်လၢဝၣ်သ့ၣ်တဖၣ်န့ၣ်ဒုး ကဘၣ်န့ၢ်ဒၣ်ဃီ န့ၢ်အါန့ၢ်စှၤဟီဒုး ပတကနၣ်ဃုာ်လၢၤဘၣ် တၢ်တခါန့ၣ်, ကွဲးကဒီးဆူမဲာ်ညါသုးကလၢၤအံၤ အိၣ်စီၤစုၤဝဲဒၣ်ဒီး မြဝတီ ဝ့ၢ်ဃိးမံၤလး, လၢညါခါမ့ၢ်ဝဲ KNU သုးကလၢၤ လၢအကျၢၤအမးတဖျၢၣ်ဝံၤဒီး ဖလူသုးကလၢၤဒီးလ့က့ၢ်ကီးအဘၢၣ်စၢၤန့ၣ် သုးကီၣ်ကးကျိဖးဒိၣ်လွံၢ်အိၣ်ဝဲတခါန့ၣ်လီၤ. အဝဲအံၤန့ၣ် တဲဝဲဒၣ်လၢအပူၤကွံာ်န့ၣ် မ့ၢ်ဝဲဒၣ် ပယီၤ ဝံသးစူၤ မ့ၢ်ဝဲဒၣ်ကီၢ်သူလ့ၤ ကညီတၢ်ထူၣ်ဖျဲးသုးမုၢ်ဒိၣ်အသုးကလၢၤလီၢ်လံၤနီၢ်ဆိလီၤ. မ့ၢ်သုးကလၢၤတဖျၢၣ်လၢလဲၤဟီက့ၤလီၤ တဲဝဲဒၣ်, ဘၣ်ဆၣ်နာ်က့ဒီး မၤဝ့မၤဝီၤပယီၤချုးန့ၢ်ကွံာ်ပတၢ်, ဘၣ်ဆၣ်နာ်က့တဝီညါအံၤဒုး ယဆိကမိၣ်လၢပယီၤလဲၤထီၣ်မၤန့ၢ်ပတၢ်န့ၣ်ဒုး ပယီၤကဘၣ်ပာ်တ့ၢ်ကွံာ် အသးသမူတဘျုးဖျၢၣ်ဒၣ်ဃီ, တဝီညါအံၤ ပလဲၤထီၣ်မၤန့ၢ်ကဒါက့ၤ လၢညီကၣ်ကံၣ်န့ၣ်လီၤ. လၢအကတၢၢ်န့ၣ်ဒီး တၢ်ကစီၣ် ကွဲးကဒီးဝဲဒၣ်ဒ်အံၤ, လါမၤစး 7 သီ ဂီၤခီ KNLA ဒီးသုးပာ်ဖှိၣ်စးထီၣ်ဒုးဝဲ ခမရ 355, 356, 357 သုးရ့ၣ်တဖၣ်ဝံၤ, ဒီးမၤန့ၢ်ဝဲဒၣ် ခမရ 355 သုးရ့ၣ်, ဒီးသ့ၣ်ကါညံနီၤ ပၢၤကီၢ်သုးကလၢၤဝံၤလံ, ဆဲးဒုးကဒီးဝဲ ပၠူဟးကိ ဒုးယၤလူၢ်န့ၣ်လီၤ. အဝဲအံၤန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ်ကတၢၢ်တုၤဖဲန့ၣ်လီၤ. လၢတၢ်လီၢ်တၢ်ကျဲ လၢပမၤန့ၢ်အီၤသ့ၣ်တဖၣ် 355 ဒုးမၤန့ၢ်လံ, ဝံၤဘျီန့ၣ်ဒီး ပယီၤပၢၤကီၢ် အတၢ်လီၢ်ပမၤန့ၢ်လံ, အဃိသတးဒီးဆဲးဒုးကဒီးဝဲဒၣ် တၢ်လီၢ်ဆူမဲာ်ညါကွ့ၢ်ကွ့ၢ်န့ၣ်လီၤ. ဒီးဖဲဆဲးဒုးအခါန့ၣ် သ့ၣ်ဘီဘိသနာ်က့ ပှၤလဲၤတရူးတၢ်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 ဒီး ဒ်သိးဒီးတၢ်သုဒံၣ်န့ၣ်ဘၣ်ဒီး လီၤတဲာ်ကျီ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 ဘျီဒီး အီၣ်ကအီၣ်ကလီလီၤ တၢ်တခါအံၤန့ၣ်. အဃိသတးဒီး အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ် လၢဘၣ်ပနုာ်ဘၣ်ပနၢ်မုာ်ဂ့ၤမး တခါကဒီး ပဘၣ်ပာ်ကဖၢလၢပသး လၢပသိၣ်ဒူသ့ၣ်တဖၣ် လၢအတၢ်ဟူးတၢ်ဂဲၤ လၢတဘျီညါအံၤန့ၣ်လီၤ. ဒီးပဆၢဂ့ၤဆၢဝါက့ၤ ပသိၣ်ဒူသ့ၣ်တဖၣ် မ်ကပူၤဖျဲးဒီးတၢ်ဘၣ်ဒိဘၣ်ထံး ကိးဒံကိးဂၤဒဲး မ်ကအိၣ်ဒီးတၢ်မၤနၢၤ ဆူမဲာ်ညါကွ့ၢ်ကွ့ၢ်တက့ၢ်. အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်လၢ ဧရာဝတီ ကွဲးလီၤဝဲဒၣ်ဖဲမဟါတနံၤ ဘၣ်ဃးဒီးတၢ်မၤန့ၢ်ကွံာ်ဝဲဒၣ်သ့ၣ်ဘီဘိပယီၤသုးကလၢၤ နီၢ်ကီၢ်ဒုးတမ့ၢ်ပယီၤတၢ်ပဲပတၢ်လဲၣ် ပလဲၤမၤန့ၢ်က့ၤကဒါက့ၤယၤန့ၣ်ခီ. အဝဲန့ၣ်ဒီးမ့ၢ်ဝဲဒၣ်တဂီၤညါအံၤတၢ်ကစီၣ် ဒုးသ့ၣ်ညါပာ်ဖျါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.